လၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ပှၤလၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ဒ်နိၣ်အဲၣ်ဖိခုသ့ၣ်တဖၣ် စံးဘျုးသုအဒိၣ်အါတလၢတကၠီဘၣ်န့ၣ်လီၤ. တၢ်ကစီၣ်ဘၣ်ဃးလၢထံဆၢကီၢ်ဆၢအတၢ်ဟူးတၢ်ဂဲၤသ့ၣ်တဖၣ်နီၤ, မ့မ့ၢ်လၢတၢ်ကစီၣ်ဖုၣ်န့ၣ် ကွဲးလီၤဝဲဒၣ် လၢ TikTok ပူၤဒီးပကထံၣ်နီၤ နာ်က့တဲဝဲတကုာ်တကျီလီၤ. မ့ၢ်လၢ TikTok န့ၣ် တဲဝဲဒၣ်ဘၣ်ဃးလၢ Thai PBS အတၢ်ကစီၣ်သန့န့ၣ် တဲဝဲဒၣ်ဒ်အံၤနီၤ, အဝဲဒၣ်န့ၣ် ဟဲအန့ၢ်ဝဲဒၣ်လၢယိၤသုး အတၢ်ကစီၣ်တၢ်ဘံၣ်တၢ်ဘၢက့လီၤ တဲဝဲဒၣ်နီၤ, ไทยจับตาชายแดน တဲဝဲဒၣ်နီၤ, ကီၢ်ကၠီၣ်တဲၣ် ကွၢ်ဝဲပံပံလီၤ တဘံၣ်မဲာ်ဘၣ် ဘၣ်ဃးလၢတၢ်ဟူးတၢ်ဂဲၤလၢထံဆၢကီၢ်ဆၢသ့ၣ်တဖၣ်, ဒီးဆူမဲာ်ညါန့ၣ် စံးဝဲဒၣ်လၢ KNU ကတီၤသးလၢ ကသ့ကဒီးဝဲဒၣ်ပယီၤအသုးကလၢၤလီၢ်န့ၣ် ယဲၢ်တီၤလၢအအိၣ်ဝဲဒၣ်လၢ ဖိဖးနီၤ လိၤလိာ်သးဒီး မုၢ်နုာ်ဆါယၤသ့ၣ်ညါဘၣ်တၢ်လီၢ်တဘျုးတီၤညါ တဲဝဲဒၣ်နီၤ, ဒီး အန့ၣ်န့ၣ် သုးခိၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤလၢ တၢ်ဖီခိၣ်န့ၣ် ဟဲလီၤအိၣ်သကိးဝဲဒၣ်ပှၤသုးဖိ, ဒီး လၢထံဆၢကီၢ်ဆၢယိၤသုးသ့ၣ်တဖၣ်လၢအခီတၢ်န့ၣ် ဟဲဟ့ၣ်ဂံၢ်ဟ့ၣ်ဘါဝဲမ့ၢ်နီၤ, ဒီး พลเอก ณัฐกร เรืองทิพย์ န့ၣ် တူၢ်လိာ်ခီၣ်ဆၢဝဲသုးခိၣ်ဖးဒိၣ်လၢတၢ်ဖီခိၣ်လၢအဟဲလီၤဝဲဒၣ်န့ၣ်လီၤ. တၢ်ကစီၣ်လၢ TikTok န့ၣ် တဲဝဲဒ်န့ၣ် ပကလဲၤကွၢ် တဖျၢၣ်မးဘၣ်မၤယလီၤ. ဒီးပကကွၢ်ကဒီးလၢတၢ်ကစီၣ်လၢ မတ္တိဆိ ကွဲးလီၤဝဲဒၣ်နီၤ, ကွဲးလီၤဝဲဒၣ်န့ၣ်လၢ ပယီၤအသုးမုၢ်ဒိၣ်န့ၣ် တဲဝဲဒၣ်ဆှၢဃီၤဝဲဒၣ်ကဘီယူၤနီၤ, ဆှၢဃီၤကဘီယူၤ ဟဲတၢၤလီၤဝဲဒၣ်မ့ၣ်ပိၢ်သ့ၣ်တဖၣ်လၢသဝီပူၤ ပှၤသဝီဖိန့ၣ် ဘၣ်ဒိဝဲခံဂၤနီၤ, တနီၤနီၤဒီးဟဲ ဘၣ်ဟဲကူစါယါဘျါဝဲအသးလၢကီၢ်ကၠီၣ်တဲၣ်ပူၤတပၤ, ဒီးဖဲန့ၣ်အဆၢကတီၢ်န့ၣ် တဲဝဲဒၣ်လၢ KNU အပှၤသ့ၣ်တဖၣ်န့ၣ် ဆှၢဃီၤဝဲ ပကတဲမးလၢ ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး PDF ဖီၣ်လီၤစုနီၤ, ကတီၢ်ဖျိးဝဲဒၣ်နီၤ, အဝဲဒၣ်လဲၤ ကရ့းဝဲဒၣ်ဒီးကရၢၢ်ဃာ်ဝဲ ဂၢၤဃာ်ဝဲဒၣ် ကၠီၣ်တဲၣ်ကိးဝဲ ปิดล้อม နီၤ, ကိးဝဲဒၣ်လၢထံဘါဘိ, ယဆိကမိၣ်လၢသ့ၣ်ဘီဘိ ထံဘါဘိ တသ့ၣ်ညါဘၣ်တခါန့ၣ်လီၤနီၤ. ခါအံၤန့ၣ် အဝဲဒၣ်ကဝီၤဃာ်ဝဲဒၣ်လၢာ်လံနီၤ, တဲဝဲဒၣ်တနံၤညါခီဒီး 26 သီနီၤ, တၢ်ကစီၣ် သန့ခီဒီးပာ်ဖျါထီၣ်ဝဲလၢတၢ်အိၣ်သးခါအံၤဒီးတၢ်ဒုးတၢ်ယၤန့ၣ်နီၤ, ဘၣ်ဃးလၢ ကိးဝဲဒၣ်လၢ กองกำลังอิสระ ဒီး အဝဲဒၣ်န့ၣ် PDF ပသ့ၣ်ညါနီၤ, ဒီးအဝဲအိၣ်ဝဲဒၣ်လၢ KNU ဒီး KNLA အတၢ်နဲၣ်လီၤအဖီလာ်လီၤ. ပှၤမ့ၢ်တဟ့ၣ်ခွဲးဘၣ်မၤဝဲတသ့က့ဘၣ်နီၤ, ဒီးပာ်ဖှိၣ်ထီၣ်လီၤအသး ပတဲမးလၢ အဝဲသ့ၣ်ထီၣ်တၢ်ဒုးဆဲးတဲၣ် အဝဲသ့ၣ်ထံၣ်ဝဲဒၣ်လၢတၢ်ခွဲးတၢ်ယာ်ဝဲ မ့ၢ်တၢ်ခွဲးတၢ်ယာ်လၢအလုၢ်ဒိၣ်ပှ့ၤဒိၣ်, ပမ့ၢ်ပျဲကလီဒီးခါဆူညါ အဝဲမ့ၢ်အီၤလၢအသုးမုၢ်ဒိၣ်အဂ့ၢ်မ့ၢ်ဆူၣ်ထီၣ်ဒီး တမ့ၢ်တၢ်ညီလၢၤဘၣ်. အဝဲဒၣ်မ့ၢ်တၢ်ခွဲးတၢ်ယာ် အဃိန့ၣ် ဖီၣ်လီၤစုဒီး ကညီတၢ်ထူၣ်ဖျဲးသုးမုၢ်ဒိၣ်, ဒီးလၢအပူၤကွံာ်ပထံၣ်လဲၤဖီၣ်လီၤစုဒီး အရကၣ်သ့ၣ် ပလီၢ်သ့ၣ်န့ၣ် အတၢ်တအိၣ်ခ့ဒ်သိးအဝဲဖီၣ်လီၤစုဒီး ကညီအတၢ်ထူၣ်ဖျဲးသုးမုၢ်ဒိၣ်ဘၣ်နၤဧၢ ဒီပုၢ်ဝဲၢ်နီၤ, အတၢ်ဘၣ်အီၤတအဲၣ်မုာ်ဒိၣ်ဒိၣ်ဘၣ် ပှၤတဒူၣ်န့ၣ် ခီဖျိဟဲလၢပှၤတရူးဖိ တဲတရူးနီၢ်နီၢ်, အဃိသတးန့ၣ် မ့မ့ၢ်လၢပယီၤအသုးန့ၣ် အဝဲဒၣ်လဲၤခးလီၤဝဲတၢ်ကဘီယူၤကိးဝဲဒၣ်လၢ ယၣ် 130 ဒ်သိးလၢပတဲလၢထီဘိန့ၣ်နီၤ ပသ့ၣ်ညါန့ၣ် ခံခိၣ်န့ၣ် မ့ၢ်တၢ်အိၣ်က့ၤခံခိၣ်န့ၣ် အတဲတဘၣ်ဘၣ်နီၤ, ဒီးပတသရဲလီၤဝဲလၢပှၤဒူပှၤသဝီပူၤတကွၢ်မုၢ်ကွၢ်လါဘၣ်နီၤ အဲၣ်ဒိးမၤသံဝဲထံဖိကီၢ်ဖိ မ့ၢ်ကအဲၣ်ဒိးဆါန့ၢ်တရူးလၢအထံအကီၢ်ဃီဒီး ပတဲတဘၣ်ဘၣ်တၢ်ခါန့ၣ်နီၤ တဲဝဲဒၣ် ကွံာ်လီၤဝဲဒၣ်လၢဘၣ်ကွံာ်ဘၢသုး စူကရံယလီၤနီၤ လၢကညီကီၢ်စဲၣ်ယတတဲအါလၢၤဘၣ်တၢ်ခါအံၤ, အဝဲဒၣ်န့ၣ်လိၤလီၤဝဲသးဒီးမုၢ်လူဆါစ့ၢ်ကီးလၢ သဝီနီၣ်ဂံၢ်ယဲၢ်ဖိဖြးနီၤ, ဒီး ပှၤသဝီဖိလၢတၢ်လီၢ်ဝဲန့ၣ်န့ၣ်နီၤ တဲဝဲဒၣ် အဝဲဒၣ်နၢ်ဟူဝဲကျိသီၣ်ဒီးပျံၤတၢ်ဖုးတၢ်, ဒီးတၢ်ဂ့ၢ်တၢ်လီၢ်တၢ်ကျဲန့ၣ် ကၠီၤစူၤဝဲဒၣ် 7 ကံလိ ဒီးတၢ်ဟူးတၢ်ဂဲၤလၢအကဲထီၣ်သးခါအံၤန့ၣ်နီၤ, ဒီး ပှၤသဝီဖိန့ၣ် ဘၣ်ဝဲဒၣ် ကျိချံအကဲန့ၣ်ခံဂၤနီၤ တဲဝဲဒၣ်တပူၤဒီးဘၣ်ဟဲယါသးလၢယိၤကီၢ်ဘၣ်, ဒီးတၢ်ကစီၣ်ပှၤမၤတၢ်ကစီၣ်န့ၣ် တဲဝဲဒၣ်ဘၣ်ဃးလၢ KNU အသုး ဒီး PDF အသုးန့ၣ် အဝဲဒၣ်ဟူးထီၣ်ဂဲၤလီၤ ဒီးလဲၤပၢၤဃာ်ဝဲတၢ်လီၢ်တလီၢ်န့ၣ် ဒ်သိးလၢကမၤဖျိးကွံာ်ဝဲဒၣ် ကိးဝဲဒၣ်လၢထံဘၣ်ဘိနီၤ လၢလိၤလိာ်သးဒီးမုၢ်ဒုဆဲန့ၣ်လီၤ. ဒီးကသ့ဝဲတုၤလၢန့ၣ်လီၤ. တၢ်သ့န့ၣ်တတီၤဝံၤတတီၤ တတီၤဝံၤတတီၤ ဒီးမ့ၢ်တၢ်ကစီၣ်တၢ်ပနီၣ်လၢအဂ့ၤဒိၣ်မးစ့ၢ်ကီးန့ၣ်လီၤ. ဒီးအဝဲဒၣ်န့ၣ် မ့မ့ၢ်လၢယိၤတကပၤဒီး အဝဲကျဲးစၢးပၢၤဃာ်ဝဲဟီၣ်ကဝီၤလီၢ် ဒ်သိးလၢ ဒုၣ်ဒါမ့ၢ်ဂ့ၤ ကျိချံမ့ၢ်ဂ့ၤ သုတဟဲခီဃီၤလၢကီၢ်ကၠီၣ်တဲၣ်ပူၤဘၣ်. ကျိချံလၢအမ့ၢ်ဟဲခီဃီၤလၢကီၢ်ကၠီၣ်တဲၣ်ပူၤန့ၣ် ဒီပုၢ်ဝဲၢ်သ့ၣ် တမ့ၢ်ကညီတၢ်ဘၣ် ပဘၣ်သ့ၣ်ညါတဘျီဃီနီၤ, မ့ၢ်ဝဲဒၣ်ပယီၤအကျိချံ ဘၣ်မနုၤလဲၣ် ကညီန့ၣ် ဃၣ်ဃီၤအကျိခိၣ်လၢဘၣ်တပၤ ဒီး ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် တခးဃီၤကျိလၢယိၤကီၢ်နီတဘျီဘၣ် အိၣ်ဒၣ်ပယီၤန့ၣ်လီၤ. ဒီးဘၣ်ပူၤယ့ၢ်လီၤ. ထၣ်စံမၢဝဲ ဒိးန့ၢ်ဝဲအခံဒီးတၢ်မၤခံန့ၣ် ဘၣ်ဒိဘၣ်ထံးက့ၤလၢထံကီၢ် ပတဲမးလိၤလိၤဒ်န့ၣ်နီၤ. ဘၣ်ဆၣ်သနာ်က့ ပှၤဟူးထီၣ်ဂဲၤလီၤခါအံၤလၢပှၤကဟုကယာ်က့ၤနူၢ်ထီၣ်ပြးသးဒီးထံကီၢ်န့ၣ်အိၣ်စ့ၢ်ကီးလံန့ၣ်လီၤ. ဒီးတၢ်ဟူးတၢ်ဂဲၤအဝဲအံၤန့ၣ် တမ့ၢ်ထဲလၢသုးက့ဃုတဘ့ၣ်ဘၣ်နီၤ, သုးက့နွံလၢအပူၤကွံာ် သ့တၢ်လီၢ်တၢ်ကျဲခဲလၢာ်ခဲဆ့လံ အိၣ်တီၢ်က့ၤတခါဒီး တခါတကးဘၣ်မး လၢမဲာ်တဝီတကပၤဒံး, မ့မ့ၢ်လၢပထံၣ်ဒီးသုးက့ဃုအတၢ်ဟူးတၢ်ဂဲၤသ့ၣ်တဖၣ်နီၤ, ဒီး ပသးခု ပထံၣ်ဘၣ်တၢ်မၤနၢၤအဝဲအံၤ, ဒီးတၢ်အကတၢၢ်လၢယအဲၣ်ဒိးတဲန့ၣ် အဝဲ ပပှၤသုးဖိသ့ၣ်တဖၣ်လၢ အဝဲကဲသိၣ်ဒူ လၢအဝဲတူၢ်ဆါအသး တုၤဒၣ်လဲာ် အုၣ်လီၤတူာ်အပှ့ၤလၢ မ့ၢ်ဘၣ်သံလၢထံကီၢ်ပှၤကလုာ်အဂီၢ်ဒီး သံဝဲဒၣ်ကဲ တနီၤနီၤ ပအဲၣ်ဒိးလၢခိၣ်နၢ်သ့ၣ်တဖၣ်လၢတၢ်ဖီခိၣ်ကွၢ်ထံကွၢ်ဆးက့ၤနီၤ, တနီၤနီၤ ထီၣ်တၢ်ဆါဟံၣ်ဒီး ကျိၣ်တအိၣ်စ့တအိၣ်စ့ဘၣ် အိၣ်ဒီးဟံၣ်ဖိဃီဖိဒီး မ့ၢ်တၢ်ကီတၢ်ခဲက့ၤ နာ်က့ ယတတဲမံၤတဲသၣ်ဘၣ်မး ယဆိကမိၣ်လၢ ခိၣ်နၢ်သ့ၣ်တဖၣ်မ့ၢ်နၢ်ဟူမ့ၢ်သ့ၣ်ညါဒီး ပကသ့ၣ်ညါဝဲလီၤ. အဝဲဒၣ်န့ၣ်မ့ၢ်ဝဲဒၣ် ပသုးခိၣ်အဲၣ်စ့ဝါပှၤတဂၤ ယန့ၣ်မးနီၤ, အဃိသတးန့ၣ် အဝဲဒၣ်ဖံးဘၣ်ထူၣ်ဖျဲးအံၤန့ၣ် နတချုးလဲၤထီၣ်တၢ်ဆါဟံၣ်ဒီး စ့တအိၣ်ဘၣ်ဒီး ကိးထီၣ်လီၤအသးဒီး အမါဒီးဟးက့ၤကဒါဝဲဆူအဟံၣ်ဘိလဲၤကိးဒီးတယီၤန့ၣ် ယဆိကမိၣ်လၢဒီပုၢ်ဝဲၢ်ကသ့ၣ်ညါနီၤ ပှၤတဂၤန့ၣ် အိၣ်ဝဲဒၣ်လၢ ဘီဝဲဒၣ်သုးခိၣ်အဲၣ်စ့ဝါအခံထီၣ်အပူၤ မ့ၢ်သ့မ့ၢ်ဘၣ်ဒီးခိၣ်နၢ်သ့ၣ်တဖၣ်လၢ အိၣ်လၢတၢ်ဖီခိၣ်ဒီး သုးခိၣ် ပကတဲမးလၢသုးခိၣ်နီၤ လၢအဖီခိၣ်ဒီးကကွၢ်ထံကွၢ်ဆးက့ၤကွၢ်တစဲးဖိနီၤ ကဟ့ၣ်တၢ်မၤစၢၤဖဲလၢဟ့ၣ်သ့ ကြၢးဘၣ်လၢဆှၢတၢ်ဆါဟံၣ် အဝဲဒၣ်န့ၣ် အဝဲကျဲးစၢးဟ့ၣ်လီၤသးမၤတၢ်လၢထံကီၢ်ပှၤကလုာ်ကီၢ် လၢတၢ်ဒုးတၢ်ယၤအပူၤဒီး ပကတဲမးဒ်လဲၣ် လီၤသးကညီၤဒိၣ်မး အဝဲဒၣ်န့ၣ် မ့ၢ်ပတကိးစ့ၢ်ကီးနာ်က့ ဝဲဒၣ်ပကမၤစၢၤအီၤ ပဂံၢ်ပဘါတအိၣ်က့ဘၣ် ဆိကမိၣ်လၢကလဲၤအိၣ်သကိးတဘျီ ဒီးတၢ်ဆၢကတီၢ်ဒီးတအိၣ်က့ဘၣ် အဝဲဒၣ်န့ၣ် အဲၣ်ဒိးတဲဘၣ် ဒုးယၤခိၣ်နၢ်သ့ၣ်တဖၣ် ကဟ့ၣ်က့ၤတၢ်အရ့ဒိၣ်စ့ၢ်ကီးလၢ ပှၤဒူပှၤဃိၤသ့ၣ်တဖၣ် ကွၢ်ထံကွၢ်ဆးက့ၤဒီး ဖဲလၢမၤစၢၤသ့ တိစၢၤမၤစၢၤသ့ဒီး ဒ်တၢ်သံအိၣ်ဒီးပှၤအသိး ကြၢးဘၣ်လၢပဘၣ်မၤန့ၣ်လီၤ. အဝဲဒၣ်န့ၣ် ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိလီၤနီၤ. အဃိသတးန့ၣ် ဆၢမုၢ်လၢ်ဒီးဆၢဂ့ၤဆၢဝါဒီးစံးဘျုးဘၣ် ပကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်လၢမ့ၢ် PDF သ့ၣ်တဖၣ်နီၤ လၢအဝဲဟ့ၣ်လီၤအသး ပှၤတဒူၣ်န့ၣ်ပှၤဒူၣ် ဒီးသုးပာ်ဖှိၣ်အါဖုလီၤ တမ့ၢ်တဖုဘၣ်. တၢ်ကစီၣ်တခါဒီး ယကတဲမၤပှဲၤန့ၣ်လီၤ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပဃုန့ၣ်ပပှိၤ ပပှိၤန့ၣ်ပပှီၢ် ပပှီၢ်န့ၣ်ပပှ့ၤ ဒီးပကျၢၤစ့ၢ်ကီးန့ၣ်လီၤ. နလဲၤကွၢ်ကလၢ တရူးအတၢ်ဂီၤမူသ့ၣ်တဖၣ်န့ၣ် အသုးဖိလၢအဂံၢ်ဆူၣ်ဘါဆူၣ်ကိးဝဲ ခိၣ်ဖိ ခိၣ်တစဲးဖိ ခိၣ်ဖိသ့ၣ်တဖၣ်န့ၣ် အသုးခိၣ်တပာ်လီၤတဲာ်အီၤဘၣ်. ဖဲလၢအဘၣ်ကီဘၣ်ခဲအခါန့ၣ် သုးခိၣ်သုးနၢ်သ့ၣ်တဖၣ် ဟ့ၣ်တၢ်ရ့ဒိၣ် ဒီးမၤစၢၤ တိစၢၤမၤစၢၤ မ့ၢ်လီၤဘျၢဒီး ပှၤဖီၣ်ထီၣ်စုဒီး ပှၤယူၤထီၣ်က့ၤအီၤ အဝဲဒၣ်န့ၣ်မ့ၢ်တၢ်လၢအရ့ဒိၣ်ဒိၣ်မး, နကမၤ နကဃုပှၤလၢအမၤတၢ်လၢထံကီၢ်ပှၤကလုာ်ကီၢ်ဟ့ၣ်လီၤသး ကီဒိၣ်မးဒီပုၢ်ဝဲၢ်နီၤ ခါအံၤ, အဃိသတးန့ၣ် ပမ့ၢ်ထံၣ်တဂၤဂၤလၢအမ့ၢ်ပှၤစဲးနီၣ်န့ၣ်နီၤ ပတဘၣ်ပာ်တ့ၢ်အီၤလၢပလီၢ်ခံတဂ့ၤနီၤ, မ်ယွၤဆိၣ်ဂ့ၤ ပှဲၤဒီးတၢ်ယူးယီၣ်ပာ်ကဲ တၢ်ဘျုး.